ဘၣ်မတၤမ့ၢ်လၢတဂီၤညါအံၤန့ၣ် ဒီး တချုးလၢတဲဒၣ်ဒံးဘၣ် ဘၣ်ဆၢဂ့ၤဆၢဝါဘၣ်အံၤ တမူတကိး ဒီးယပှၤကလုာ် သုးမုၢ်သံၣ်ဘိခိၣ်နၢ် လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ ဒီးယပှၤကလုာ်လၢအဆီၣ်ထွဲဝဲဒၣ်ပသုးမုၢ်သံၣ်ဘိလၢအဂဲၤဆၢထၢၣ်လၢတၢ်မ့ၢ်တၢ်တီဘၣ်န့ၣ် မ်သုကဘၣ်မုာ်ဘၣ်ပှဲၤအိၣ်ဆူၣ်အိၣ်ချ့ ဆၢထၢၣ်ဒီးအီၣ်ဘၣ် ဆ့ၣ်နီၤဒီးအီၣ်ဘၣ် မၤဒီးအီၣ်ဘၣ် တမၤဘၣ်ဒီးအီၣ်ဘၣ် ပူၤဖျဲးဒီးတၢ်ခိၣ်ဆူကနၣ်အ့ၣ် တၢ်တတၢတနါကိးဒံကိးနီၢ်ဂၤဒဲး မ့ၢ်တၢ်ဆၢဂ့ၤဆၢဝါသု မ်တၢ်ထံၣ်တၢ်တီကစၢ် တၢ်ဘူၣ်တၢ်ဘါလၢသုဘါကိးမံၤကိးကလုာ်ဒဲး တၢ်ထံၣ်တၢ်တီကစၢ်လၢသုနာ်အီၤ ကဆိၣ်ဂ့ၤဆိၣ်ဝါသု ကဆှၢခီဖျိသုလၢတၢ်အိၣ်မူ ပူၤဖျဲးဒီးတၢ်ကီတၢ်ခဲမ့ၢ်တၢ်ဆၢဂ့ၤဆၢဝါလီၤ. တနံၤညါအံၤန့ၣ် ယဘၣ်သးတဲန့ၣ် လၢယအိၣ်နံၤလါဂ့ၤလံ မုၢ်ထူၣ်လၢ 12 နၣ်ရံၣ် အဃိသတးန့ၣ်န့ၣ် ယထံၣ်ဘၣ်ပှၤ post လီၤဝဲဒၣ် ပသုးခိၣ်အဲၣ်ခွံ လဲၤမၤရှဲမၤပျီဝဲဒၣ် ဘၣ်ဃးလၢ mafia စံးဘှါယဲမုၢ်ကျိၤဝဲၤကွာ် လၢအဘၣ်ထွဲဘၣ်ဃးဒီး မီၤစိရိၤမ့ၢ်အီၤလဲၣ် သုးခိၣ်အဲၣ်ခွံလဲၤမၤဝဲဒၣ် ဝဲန့ၣ် အဝဲန့ၣ်ကျၢၤသးဒးဘၣ်ယၤ ဒီပုၢ်ဝဲၢ်သုးက့လွံၢ်လၢသုးရ့ၣ် 10 သ့ၣ်မ့ၢ်ဂ့ၤ ပတဆၢလၢသုအ့ၣ်လိာ်သးလၢၤဘၣ်. မၤရှဲမၤပျီကွံာ် ပဒုၣ်ပဒါလၢပဟီၣ်ကဝီၤပူၤ ဒီးပဒူဖိသဝီဖိကမျၢၢ် ကဖံးအီၣ်မၤအီၣ်ဘၣ်ဒၣ်ဝဲ နဝၤ သုးခိၣ်အဲၣ်ခွံလဲၤမၤရှဲမၤပျီဝဲဒၣ် မုၢ်ကျိၤဝဲၤကွာ်အတၢ်လီၢ်ဝဲန့ၣ်န့ၣ် အတခးသံပှၤကညီနီတဂၤဘၣ်. တလဲၤကျိချံသၣ်နီဖျၢၣ်ဖျၢၣ်ဘၣ်. ဖဲမဟါတဟါဂီၤယထံၣ်ဘၣ် လၢသုးရ့ၣ် 10 အပှၤတဲလီၤတၢ် တၢ်ဖိသၣ်ဘၣ်အၢမဲာ်အိၣ်တဂၤ အဆဲးလီၤအသးမဲာ် အဘ့ၣ်ထၢၣ်အဘ့ၣ်ကျၢၤကျဲဘၣ်. သုလဲၤမၤန့ၢ်သုးခိၣ်အဲၣ်ခွံ အံသၣ်တဘိၣ်န့ၣ် သုဆီတလဲဒီးမီတီၤကါ မီတီၤတုၤဖးဒိၣ်တခိၣ် သုဆီတလဲမ့ၢ်ကဲမၤအီၤ အဃိသတးန့ၣ် ပသးလီကီဘၣ် ပသုးက့လွံၢ် အသူၣ်ဒူခိၣ်နၢ်ကိးဒံကိးနီၢ်ဂၤဒဲး ဒီးပ KTLA ကိးဒံကိးနီၢ်ဂၤဒဲးန့ၣ် ပဝဲဒၣ်ထံဖိကီၢ်ဖိကမျၢၢ် ပသးလီကီလၢသုကအိၣ်ဃူအိၣ်ဖိး ဖီၣ်လီၤသကိးစု ဖီၣ်လီၤသကိးစု ဒီးမၤတဘှံးဝံၤပဒုၣ်ပဒါလၢအမ့ၢ်မီၤစိရိၤ နသုကဘူၣ်ထဲလၢကဟဲထီၣ်မၤဒၢၣ်သုးခိၣ်အဲၣ်ခွံ ကဟဲထီၣ်ခးသုးခိၣ်အဲၣ်ခွံ သုဘူၣ်ထဲန့ၣ်လီၤ. ထံမူပှၢ်ကျိအရှောင်န့ၣ် ပယီၤဖိအိၣ်ပှဲၤဖျၢၣ်လဲၣ် ယတနၢ်ဟူ KNDO KNLA လၢသုးက့လွံၢ် ကမၤလီၤပှီၤဝဲဒၣ် အဝဲ ပယီၤဖိလၢထံမူပှၢ်ကျိအရှောင်န့ၣ် ယတနၢ်ဟူနီတဖျၢၣ်ဒံးဘၣ်. ပ KTLA ဂဲၤဆၢထၢၣ်အံၤန့ၣ် ပမ့ၢ်ပှၤကီၢ်သူလ့ၤဖိ ပတမ့ၢ်ပှၤ KNU ဖိဘၣ်. တၢ်လၢ KNU န့ၣ် ကလုာ်ဒီတကလုာ်လီၤ. အဃိသတးန့ၣ်န့ၣ် ပမ့ၢ်ကီၢ်သူလ့ၤအဖိအလံၤန့ၣ် ပကဘၣ်မ့ၢ်ကီၢ်သူလ့ၤအသုး, ကဘၣ်မ့ၢ်ဝဲဒၣ်ကီၢ်သူလ့ၤ military, ကီၢ်သူလ့ၤ army, ကဘၣ်မ့ၢ်ကီၢ်သူလ့ၤ government. အဃိသတးန့ၣ်န့ၣ် ဆိကမိၣ်ခ့ကွၢ်ကၠီၤကွၢ် သုးက့လွံၢ်ပူၤန့ၣ် ပယီၤလဲလဲ ပယီၤသုးအိၣ် ပယီၤပလံၤအိၣ် ပယီၤပလဲၤဂ့ၤကျါန့ၣ် ကွၢ်ဖဲအလဲၤစတိၣ်သ့ၣ် တၢ်အရှောင်န့ၣ် ယက့ၤထံၣ်ဘၣ်န့ၣ် ပယီၤပလဲၤဂ့ၤလဲလဲ ပယီၤဖိဟိဖဲတၢ် ဘၢၣ်ခံဘၢၣ်တီၤဒီဒူၣ်, ပှၤမ့ၢ်မၢယနဲၣ်ပျး ပှၤမ့ၢ်မၢယကိးထီၣ်ပျးလၢပယီၤဖိကျါန့ၣ် အဖိအိၣ်တၢ်လီၢ်မတၤလဲၣ် ယကိးဒီးဘၣ်လၢပျ့ၤ ယဲယဒိၣ်ဒီးသုးက့လွံၢ် ယအိၣ်ဖျဲၣ်သုးက့လွံၢ် ယမိၢ်ယပၢ်ယပုၢ်ယဝဲၢ် ယဆွေယမျိုး အမၤဘူၣ်ဘၣ်တၢ်ပၢၢ်ဆၢကီၢ်သူလ့ၤသုး ပဝဲပနီၢ်ဆံးခါန့ၣ် ပတဲလီၤပသး ပနီၢ်ဆံးခါန့ၣ် ပတဲန့ၢ်ပမိၢ်ပပၢ်န့ၣ် ယမ့ၢ်ဒိၣ်ဒီးယကလဲၤကဲကီၢ်သူလ့ၤသုး, ပတတဲနီတဘျီလၢ ယမ့ၢ်ဒိၣ်ယကလဲၤကဲ KNU နီတဘျီဘၣ်. တၢ်တဲဝဲန့ၣ် ပတနၢ်ဟူဘူးနီတဘျီဘၣ်. မ့ၢ်ဒိၣ်ဒီးန့ၣ် ယကလဲၤမၤကီၢ်သူလ့ၤသုးတၢ်ပၢၢ်ဆၢ, မ့ၢ်ဒိၣ်ယကဘၣ်လဲၤမၤဝဲ KNU သုး, ယကဘၣ်လဲၤမၤဝဲ KNDO သုး KNLA သုး ယဲယနၢ်ဟူနီတဘျီဘၣ်. ယနၢ်ဟူဒၣ် လဲၤမၤ KNU သုးလီၤ. တၢ်ပၢၢ်ဆၢ ကီၢ်သူလ့ၤတၢ်ပၢၢ်ဆၢ, ယကလဲၤမၤကီၢ်သူလ့ၤတၢ်ပၢၢ်ဆၢ, ယကမၤကီၢ်သူလ့ၤသုး. အဃိသတးန့ၣ်န့ၣ် ဒီပုၢ်ဒီဝဲၢ်သ့ၣ် သုးမုၢ်သံၣ်ဘိ လၢ KNLA မ့ၢ်ဂ့ၤ, လၢ NGO မ့ၢ်ဂ့ၤ, ဖီၣ်လိာ်သကိးက့ၤစု, ပကမၤသဘှ့ဝဲပဒုၣ်ပဒါအံၤ, နၢ်ဟူဧါ, နသုခးဒုၣ်ဒါသုခးတဘူၣ်ဘၣ်. သုပှၤကလုာ်သုဟဲက့ၤခး ကျိချံလၢသုကန့ၢ်ဘၣ်တဖျၢၣ်တဖျၢၣ်လၢသုခးတၢ်အဂီၢ်န့ၣ် ဟဲလၢမတၤဂၤအအိၣ်လဲၣ်. ဟဲလၢထံဖိကီၢ်ဖိကမျၢၢ်အကျါလီၤ. အဃိန့ၣ် ထံဖိကီၢ်ဖိကမျၢၢ်န့ၣ် သးလီကီလၢသုကမၤသဘှ့ဝဲဒုၣ်ဒါအဃိန့ၣ် ဟ့ၣ်သုတၢ်ဖိတၢ်သွဲ တိစၢၤမၤစၢၤသု ဆိကမိၣ်သးနီၢ်ဖီလာ်ဂၤဒုး နီၢ်ကညီဖီဂၤဒုး ဆိကမိၣ် ကဘၣ်ဒိအဖးဃဲၤ, ဒီးသုးရ့ၣ် 11 ဘ့ၣ်န့ၣ် သုးရ့ၣ် 11 ကျိၤန့ၣ် အတၢ်ဖံးတၢ်မၤဒ်လဲၣ်ယတသ့ၣ်ညါဘၣ်. ခိၣ်နၢ်လၢတၢ်ဖီလာ်ဒီး ယဖီၣ်သကိးစုဒီး အဝဲသ့ၣ်တန့ၢ်ဘၣ်. ခိၣ်နၢ်တၢ်ဖီခိၣ်ဒီး ယဖီၣ်သကိးစုတန့ၢ်ဘၣ်. သုကမၤ သုကဲသုးန့ၣ် ဒီပုၢ်ဒီဝဲၢ် သုကဲသုးထဲခိၣ်နၢ်တဂၤခံဂၤအဂီၢ်တသ့ဘၣ်. သုကဘၣ်ကဲထံကီၢ်ဒီတဘ့ၣ်အသုး နသုကလဲၤကဲသုးထဲဘံၣ်ဝ့ဒၣ်အဂီၢ်တဖှဲ, မ့ၢ်ဝံၤဒီး ကၠီၤအဲၣ်နၤဒဲးတဖှဲ, ကၠီၤဖိလံတဖှဲ, ပှၤခံဂၤသၢဂၤအတၢ်မၤ သုလဲၤမၤမၤမတၤလဲၣ်. နသုကဘၣ်မၤလၢထံကီၢ်ဒီတဘ့ၣ်အဂီၢ်အတၢ်မၤသုး. နသုဟးဆဲးဒူဆဲးဃိးအသးလၢလၢဘၣ်ယကွၢ်လီၤတၢ်ပျုၢ်လီၤ. ဒ်သိးလဲၤထီၣ် မၤဝဲဒၣ်သုးခိၣ်အဲၣ်ခွံအတၢ်လီၢ်အစခါ, တၢ်ဖိသၣ်လၢတဲတၢ်ကရၢန့ၣ် ယကွၢ်တၢ်ပျုၢ်န့ၣ် တၢ်တကျိၤပျုၢ်ဧါ တၢ်ဖိသၣ်ပူၤ, တၢ်ဖိသၣ်ဘီဝဲယၤယီၢ်ဒဲးဒိးမ့ၢ်တၢ်သံမး လိၣ်ခးကျိနီတဖျၢၣ်ဘၣ်. နသုကျိလၢသုဖီၣ်န့ၣ် တမ့ၢ်ဘၣ်သုကစၢ်ပှ့ၤဘၣ်. ထံဖိကီၢ်ဖိကမျၢၢ်ပှ့ၤ. ကျိချံလၢသုခးပိၢ်ဖးလၢကျိပျီလိၤန့ၣ် ထံဖိကီၢ်ဖိအကျိချံ သ့ၣ်ညါလီၤသုသး. သုးခိၣ်အဲၣ်ခွံမၤဝံကိးညါဒ်နီၤ, ခါဆူမဲာ်ညါန့ၣ် သုးက့လွံၢ်အိၣ်ဒီး casino ကျါန့ၣ် ကပိၢ်ဖးသးဒီခဲလၢာ်လီၤ. KTLA ဂဲၤဆၢထၢၣ်အံၤန့ၣ် သုဆိကမိၣ်တမ့ၢ်ဒ်သိးဒီး လၢယွၤသုးမုၢ်ဒိၣ်ကဲထီၣ်ခါန့ၣ်ဘၣ်နီၤ. ယွၤသုးမုၢ်ဒိၣ်ကဲထီၣ်ခါ ဖိသၣ်ပြ့ၤကဒံး မ့ၢ်ဘှ့ၣ်တကၠီဒံးဘၣ် မ့ၢ်တလီၢ်တကၠီလၢအခိၣ်သးခံလဲဒံးဘၣ် တၢ်မၤကြီတၢ် အခဲကနံၣ်န့ၣ် KTLA ကီၢ်သူလ့ၤသုးမုၢ်ဒိၣ်ဂဲၤဆၢထၢၣ်ခဲကနံၣ်န့ၣ် ဖီၣ်ကွ့ၢ်ကီၢ်ပှ့ၤဘ့ၣ်လဲၣ် ပှၤကညီဖိလၢတလၢ်လီၤသးန့ၣ် ဆီၣ်ထွဲ KTLA ခဲလၢာ်လီၤ. နသု KNLA န့ၣ် နသုမၤတၢ်မ့ၢ်ဘၣ်န့ၣ် ထံဖိကီၢ်ဖိဆီၣ်ထွဲသုလီၤ. နသုပာ်အိၣ်ကွၢ်သုသးကၤဒီး သီၣ်ထီၣ် တၢ်ပၢၢ်ဆၢအကူအကၤဝံၤဘျီ ဟးဆဲးကွၢ် ယကွၢ်လီၤတၢ်ပျုၢ် အဃိသတးန့ၣ် နီၢ်ဖီလာ်နဲဂၤန့ၣ် နလဲၤလီၤမၢ်ပလီၢ် နလီၤမၢ်ဆွဲမး သုလဲၤမၤသုသးတဘၣ်လီၢ်တဘၣ်ဒွါ သုနာ်လၢသုခိၣ်သုနၢ်ခံဂၤသၢဂၤတၢ်ဖံးတၢ်မၤ, သုခိၣ်သုနၢ်မံမၢသု အီၣ်အ့ၣ်သုအီၣ်အ့ၣ်ဝဲ, ခိၣ်နၢ်လၢအဖီၣ်လိာ်သကိးစုဒီးဒုၣ်ဒါန့ၣ်, သုးက့လွံၢ်ပူၤန့ၣ် ဒုၣ်ဒါလဲလဲလီၤမး, ဒုၣ်ဒါန့ၣ်အိၣ်ဖဲလဲၣ်န့ၣ် ဟဲကးကွၢ်လၢယၤအံၤ ယတဲပၠးသုအမံၤဘၣ်ကိးကတီၤ, ဒုၣ်ဒါအဖိကရၢန့ၣ် သုပာ်လီၤသုသးလၢသုမၤလၢသုပှၤကလုာ်အဂီၢ်, သုးက့လွံၢ်လီၤပှဲၤနံၣ်လဲၣ်လဲၣ်, တခီမ့ၢ်လၢ 1997 ဒီး 2023 လံ, ယတနၢ်ဟူသုးက့လွံၢ်အသုးခး လီၤပှီၢ်ပယီၤအဖိနီတဖျၢၣ်ဒံးဘၣ်. နသုသးဒီသုကိာ်ဟီန့ၣ် အါ ဘံၣ်ဝ့အပှၤ, ဖိလ့အပှၤ, နသုမၤလၢပှၤကရၢန့ၣ်အဂီၢ်လီၤမး, တမ့ၢ်သုမၤလၢသုထံသုကီၢ်အဂီၢ်မး. ဖိလ့မ့ၢ်မၢသုအီၣ်အအ့ၣ် သုကဘၣ်အီၣ်အအ့ၣ်ပှၤန့ၣ်, ဘံၣ်ဝ့မ့ၢ်မၢသုအီၣ်အအ့ၣ် သုကဘၣ်အီၣ်အအ့ၣ်လီၤ. ကၠီအဲၣ်နၤမ့ၢ်မၢသုလံၣ်နၤခံပူၤဒီး သုကဘၣ်လံၣ်န့ၣ်လီၤပှၤ သုမၤတၢ် မၤလၢထံဖိကီၢ်ဖိမုၢ်လၢ်သုသ့. သုးက့လွံၢ်တဘ့ၣ်န့ၣ် အပူၤတလီၤဆီဒီးသုးက့နွံဘၣ်. သုးက့ခံဘ့ၣ်န့ၣ် ဒ်သိးသိးလိာ်သးလီၤ. မ့ၢ်ဟးသးဒီကိးဒီး ကမၤလၢထံကီၢ်ဒီးပှၤကလုာ်အဂီၢ်, ထံကီၢ်ဒီးပှၤကလုာ်အဂီၢ် လၢမ့ၢ်အီၤလဲၤ အမၤနံၣ်ကတၢၢ်ကိးဂၤဒဲးပြးအံၤဝဲ ယတတဲဘၣ်ပှၤသုးက့ဆူဂၤဘၣ်, ယဲယကဲပှၤသုးက့လွံၢ် ယကဘၣ်တဲသုးက့လွံၢ်အဂ့ၢ်. တၢ်လၢသုးက့လွံၢ်တဘ့ၣ်န့ၣ် တၢ်ကဲဒီးမ့ၢ်လဲၣ်အဖိအလံၤ ကဲဒီးကၠီၤအဲၣ်နၤ ကၠီၤဖိလ့ ကၠီၤလါထီၣ်သ့ၣ် အပျဲၢ်လၢာ်ဒ်ဒီးတၢ် ဝဲဖဲ ဒ်သိးဒီးအဝဲသ့ၣ်ဘုၣ်ထွံၣ်လီၤ, ကၠီၤအဲၣ်နၤသ့ၣ်ကၠီၤဖိလ့သ့ၣ်ဘုၣ်ထွံၣ်, ထွံၣ်ကျါန့ၣ် ဟဲလၢကစၢ်ကဒု ကၠိန့ၣ် ကဘၣ်အ့ၣ်ဖဲန့ၣ် ဖဲန့ၣ် ဖဲန့ၣ် တမ့ၢ်လၢ ကမၤထူၣ်ဖျဲး ကမၤထူၣ်ဖျဲးပှၤကလုာ်ဒီး ကျၢၤသးဒါဘၣ်ယၤဂ့ၤမးလၢ သုးခိၣ်အဲၣ်ခွံလဲၤထီၣ်ရှင်းဝဲဒၣ်တၢ်လီၢ်တီၤန့ၣ် ဖးကျၢၤသးဒါဘၣ်ယၤန့ၣ် ပမၤဝဲဒ်ခါဆူမဲာ်ညါန့ၣ် ဝဲဒၣ် ဘျ့ဒွဲၣ်ကီၢ်ရ့ၣ်န့ၣ် အိၣ်ဒီးဃဲသၢယီၤကွဲၤဖျၢၣ်လဲၣ်န့ၣ် ပဝဲဒၣ် KTLA ပကဒွဲၣ်ကိးဖျၢၣ် အမၤတကဲဘျုးလၢထံဖိကီၢ်ဖိအဂီၢ်, အမၤတကဲဘျုးနီတဂၤ အဆ့ကၤထၢၣ်ပူၤအဂီၢ်ဒီး တသးလီကီဘၣ်တၢ်ဂ့ၢ် တၢ်လၢတၢ်ဖံးအီၣ်မၤအီၣ်န့ၣ် ပကဘၣ်မၤအီၣ်ဒီး ပသုးမုၢ်သံၣ်ဘိဒီးကမျၢၢ်ထံဖိကီၢ်ဖိကမျၢၢ်ကဘၣ်အီၣ်ဘၣ်အီဘၣ်, ပကဘၣ်မၤတၢ်ကန့ၣ် နမၤထဲ နကတ့ဒီးဘှီဒီးဟံၣ်တၢၤဃီတၢၤထဲနၤ နကစၢ်တဂၤအဂီၢ်, နကျိၤပျုၤဝဲသ့ဧါ. ပှၤတဲဒၣ်န့ၣ် အဝဲသ့ၣ်ကနၣ်တမုာ်ဘၣ်. မ့မ့ၢ်ဒုၣ်ဒါပယီၤဟီဒုးခးဝဲတဘူၣ် မၤသံဝဲတဘူၣ် မ့ၢ်အပှၤကလုာ်မ့ၢ်တဲမ့ၢ်သိၣ်မ့ၢ်ဘှီဝဲသ့ၣ်ဃီန့ၣ်န့ၣ် အထံၣ်ဝဲဒၣ်လၢ အအၢအသီ လူၤခးသံ လူၤမၤသံ လူၤကူၣ်သံ သုးခိၣ်အဲၣ်ခွံကမၤအါန့ၢ်ဝဲအံၤဒံး, သုလဲၤထီၣ်နာ်က့သုးခိၣ်အဲၣ်ခွံတၢ်လီၢ်သ့ၣ် သုးခိၣ်အဲၣ်ခွံတခဲဘၣ်. ဘၣ်မတၤလဲၣ် အံသၣ်ဖိတဘိၣ်ဒီးကါဖးဒိၣ်တခိၣ်ဒုးလဲၤမ့ၢ်ကဲလဲၣ်ယၤ, လဲၤအီၤ, ဝံကန့ၢ်ဘၣ်အံသၣ်ဖိတဘိၣ်, အဝဲကျိပဲကပၤလီၢ်လံၤဖီဃာ်နီၤ, တဆိခံဆိသူအီၣ်ကၠွါလီၤ, ဖုဘံၣ်ဘံၣ်ဝ့အပှၤ ဖိလ့အပျဲၢ်ခီၣ်ထံး, ဖိလ့အထွံၣ်ယၤန့ၣ် ထွံၣ်လၢ တသ့ၣ်ညါက့ၤအပှၤကလုာ်ဘၣ်, ထွံၣ်လၢ ထွံၣ်ဘျီၣ်မဲာ် နၢ်ပူၤသးဒီကျါန့ၣ် တၢ်တကျိၤပျုၤ, သုမၤလၢပှၤတဂၤခံဂၤအဂီၢ် သုမဲာ်ဆှးလီၤဘၣ်. ပှၤလၢပှၤဝဲပှၤအိၣ်ဒီးပှၤထံပှၤကီၢ်, ပှၤဒုးန့ၢ်ထံဒုးန့ၢ်ကီၢ်န့ၣ် ပှၤမၤ ပျၢ်ဃီန့ၣ် နသုးမုၢ်သံၣ်ဘိအိၣ်ပှဲၤဂၤဖီၣ်လိာ်သကိးစုပြီပြီ, အအံၤ အိၣ်ခံဂၤတကိးအါပာ်လီၤသးပှၢ်ကနၤ, ဒီပုၢ်ဒီဝဲၢ်သ့ၣ်ပှဲၤလီၤ, တၢ်ကွဲးဒီးဟါ, နကွဲးလၢပယီၤကျိာ်ဟါ နကွဲးလၢ ပှၤကညီကျိာ်အံၤဖးတဘၣ်လၢၤတဂၤ, က့တဘၣ်ဒီး က့တမုာ်, ခီလဲဝဲလံ, အဝဲန့ၣ်ယၤန့ၣ် ကျၢၤသး အံသၣ်တဘိၣ်မး ခံဘးသၢဘး ကါဖးဒိၣ်ဝဲန့ၣ် တခိၣ်နတဲ အပှ့ၤ နတ့ဒၣ်ဟံၣ်တၢၤဃီတၢၤန့ၣ်တဖျၢၣ်, တၢ်လၢအဘၣ်ထွဲဒီးဒုၣ်ဒါန့ၣ်မၤဒၣ်ဝဲ, ယကျၢၤသးဒါဘၣ်ယၤဂ့ၤမး, တၢ်လၢ အဘၣ်ထွဲဒီးပပှၤကလုာ်ဃီဒုဒီး တကြၢးလၢပမၤဘၣ်, တၢ်လၢကန့ၢ်အီၤလၢပပှၤကလုာ်အဂီၢ်န့ၣ်, မ့ၢ်ဘၣ်ဃးဒီးဒုၣ်ဒါန့ၣ် ဒီး NCA အပှၤဘၣ်န့ၣ် မၤခဲလၢာ် သဲးမ့ၢ်ဘျ့ Hello ဒီပုၢ်ဝဲၢ် Sky Moon အိၣ်ဆူၣ်အိၣ်ချ့ဧါ. တၢ်ဘျုးသုဟဲကွၢ်, တမိၣ်သးတဲတၢ်ဒိၣ်ဒိၣ်ဝဲ, မ့ၢ်တဲတၢ်, တၢ်ယကွၢ်ဒီးသုးက့လွံၢ်အသုးမုၢ်သံၣ်ဘိ KNLA ပှၤကျါန့ၣ်တၢ်လၢညါညါလၢပျၢၤပျၢၤတၢ် ယသ့ၣ်ညါအဝဲသ့ၣ်အဂ့ၢ်လၢ 1996 အဝဲသ့ၣ်အတၢ်အိၣ်မူပသ့ၣ်ညါလၢာ်လံဒီး ခိၣ်နၢ်ကမၤဆးကလဲၣ်, လံၣ်အီၤလီၢ်ကဘျံးကဘျၣ်ကလဲၣ် ပသ့ၣ်ညါလၢာ်ပျီတၢ်ဒိၣ်ဖဲန့ၣ် အိၣ်ဖျဲၣ်ဖဲန့ၣ်ဒီး ဘျီခါသုးခိၣ်, သုးခိၣ်အဲၣ်, တဲတဒ်လဲၣ်, လ့ၤကျၢၢ်ဟဲဝဲနုာ်ယဖးတဘၣ်, တဘၣ်ဒီးက့တမၢ, သုလဲၤကဲဒီးလဲၤ, နဘၣ်လဲၤ ဘၣ်မၤယါန့ၣ်, ဒီပုၢ်ဒီဝဲၢ်, ယကျၢၤသးဒါဘၣ်ယၤဂ့ၤမး အိၣ်ဒံး, ဃဲသဲယအိၣ်, ဘၣ်ဃးဒီး တနီသရံၣ်ကျိၡီန့ၣ် ဃဲသဲယအိၣ် ဝဲဃဲသဲယအိၣ်ကျါန့ၣ် လဲၤ ကနဲပယီၤအဂံၢ်အဘါလဲၤလဲၤလီၤ. သုးခိၣ်အဲၣ်ခွံကယါထီၣ်ဒံး, သုးခိၣ်အဲၣ်ခွံကယါထီၣ်ဒီး အဝဲသ့ၣ်လဲၤထီၣ်ခးသုးခိၣ်အဲၣ်ခွံသ့ၣ်ဆူၣ်ဆူၣ်ဘၣ် သုးခိၣ်အဲၣ်ခွံသ့ၣ်တခးဘၣ် ပပှၤကလုာ် အဝဲသ့ၣ်တသ့ၣ်ညါလီၤသး ကမၤရှဲမၤပျီဒၣ်ဝဲ ဟီၣ်ခိၣ်တဖျၢၣ်အံၤ KTLA ကမၤရှဲမၤပျီဒၣ်ဝဲ, မၤရှဲမၤပျီ KTLA မ့ၢ်သ့န့ၣ် နဒွဲၣ်ဒီးဟီၣ်ခိၣ်ဖျၢၣ်ဒီဖျၢၣ်မး အဝဲန့ၣ်ကဆ့, နဒွဲၣ်ဒီးဟီၣ်ခိၣ်ဖျၢၣ်မ့ၢ်တသ့ဘၣ် န KTLA တဆူနီတဘျီဘၣ်. OK တၢ်ဘျုးလီၤ ဒီပုၢ်ဒီဝဲၢ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့, တဲအါတမုာ်လဲၣ်, တၢ်အနံၣ် 70 ဘျဲၣ်လံ တဲတၢ်တမုာ်လၢၤလဲၣ်. OK တၢ်ဘျုး အိၣ်ဆူၣ်အိၣ်ချ့.